ကဲ အဆိကတၢၢ်န့ၣ်နီၤ ပထံၣ်လိာ်ကဒီးပသးလၢ DKSH တၢ်တဲတကွၢ်ပူၤန့ၣ်လီၤ. အဆိကတၢၢ်န့ၣ် တၢ် ပ channel တဖျၢၣ်ပစးထီၣ်ဒၣ်အသီကလီၤန့ၣ် ယဆၢဒီးယမုၢ်လၢ်လၢသုက like, subscribe ဒီး share စၢၤန့ၣ်လီၤ. ဒီးတၢ်တဲပူလၢတဟါညါအံၤ ယကတဲပူဖိတယုၢ်ဖိဖံဖုဖိလီၤ. ဒ်သိးပှၤတဲပူဂၤဘၣ်နီၤ. ဒီး ယနာ်လၢကကဲထီၣ်စ့ၢ်ကီးတၢ်မၤလိတဆံးတက့ၢ်ဒီး ပူဝဲဒုးမ့ၢ်ပူသီဘၣ်ပူလီၢ်လံၤလီၤနီၤ. ပှၤလဲၤနၢ်ဟူဘၣ်တ့ၢ်တရၢဒီး ကနၢ်ဟူဘၣ်တ့ၢ်ဒၣ်ဝဲဒီး အဝဲလၢတနၢ်ဟူဘၣ်ဒံးတဘၣ်တရၢဒီး ဆၢလၢကကနၣ်ဝဲန့ၣ်လီၤ. ဒီးတၢ်တဲပူခိၣ်တီလၢတဟါညါယပာ်လီၤန့ၣ်နီၤ ကဲဝဲဒၣ်နီၤ ပှၤလၢအပာ်ဒိၣ်ကိၢ်တၢ်လဲၤကျဲနီၤ, ပှၤလၢအတဲဆူၣ်ကိၢ်တၢ်လဲၤကျဲနီၤ. ဒီးတၢ်တဲဒၣ်တဘျီန့ၣ်နီၤ ချံးဘီအိၣ်ဒၣ်တဘ့ၣ်, ဒီးအိၣ်ဒၣ်ဒီးဃီတံၤတဘိနီၤ. ဒီးအဝဲသ့ၣ်ခံဂၤန့ၣ် အိၣ်ဒၣ်လၢဟီၣ်ခိၣ်တကဝီၤပှၢ်တဘ့ၣ်အပူၤ, ဒီးအိၣ်သကိးဝဲဒီးသကိးခံဂၤန့ၣ်မုာ်မး, ဒီး လဲၤဒ်သိး အီၣ်ဒ်သိး မၤဒ်သိးခံဂၤန့ၣ်နီၤ. ဒီးတၢ်တဲဒၣ်ချံးဘီဆၢကတီၢ်ခါဖဲန့ၣ်န့ၣ် တၢ်လၢချံးဘီန့ၣ် အကုန့ၣ် အိၣ်ဒၣ်ဘီဃဲလီၤ, အကံၢ်အကွဲးသ့ၣ်တဖၣ်တအိၣ်ဘၣ်, ဒိၣ်ဒၣ်ဂ့ၤမး. ဒီးဖဲဝဲသ့ၣ်အိၣ်တၢ်လီၢ်တကဝီၤန့ၣ် ယံာ်ထီၣ်ယံာ်ထီၣ်န့ၣ်နီၤ, ပှၤကညီဖိသ့ၣ်တဖၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲဖံးအီၣ်မၤအီၣ်တၢ်ယံာ်ဒီး ဟဲဖဲးသံဖဲးဃုာ်ဒီး ဘၣ်ဝဲဒၣ်လၢချံးဒီးဃီတံၤ အိၣ်တၢ်လီၢ်န့ၣ်လီၤ. ဒီးအဝဲသ့ၣ်ဖဲးလီၤဝဲဝံၤတဘျီဃီန့ၣ် တုၤလၢပှၤဖဲးဝံၤဒီးပှၤလိကီ, ပှၤလိကီဝံၤလံတဘျီန့ၣ် ပှၤကဟဲဒွဲၣ်က့ၤဝဲလီၤတဘျီန့ၣ်ဒုး တမ့ၢ်လၢပှၤကဟဲဒွဲၣ်ဃုာ်လီၤ, ပှၤဟဲလံတၢ်တနံၤန့ၣ် ပှၤတဲသီၣ်ပဲာ်ပာ်ပဲာ်ပာ်ပဲာ်ပာ် ဟဲတဲဒၣ်သီၣ်, ဒီးဃီတံၤနၢ်ဟူဝဲလံ ချံးဒဲး ချံးနာ်က့နၢ်ဟူက့ၤ, ဒီးတဲဝဲဒၣ် ဃီတံၤတဲန့ၣ်, ကဲ ဖါဖိချံးဧၢ, နဲနမ့ၢ်ပှၤတဂၤလၢအစံၣ်ကဘၢဟးကဘၢဃီန့ၣ်, စံၣ်ပာ်စၢၤခီ တၢ်အံၤဒုးပှၤကဒွဲၣ်ဃုာ်လီၤ တၢ်တနံၤညါဒုး ပှၤမ့ၢ်ဒွဲၣ်ဃုာ်ဃီဒီး မ့ၢ်ဟဲအီၣ်ပှၤ ပမ့ၢ်တစံၣ်ဘၣ်ဒုး ဒီးချံးမ့ၢ်ပှၤတဂၤလၢအတဲဒိၣ်ကီးပာ်ဆူၣ်ကီး, ဒီးတဲန့ၢ်ဒၣ်ဃီတံၤန့ၣ်, နတဘၣ်ကိၢ်တၢ်လၢယဂီၢ်တဂ့ၤနီၤ, နၤန့ၣ်နခီၣ်တအိၣ်ဘၣ်နီၤ, ယၤယအိၣ်ဒီးယခီၣ်လွံၢ်ပၤညါ အဃိသတးန့ၣ် စံၣ်ဆိလၢနၤဃီ တဲဝဲ, တဘၣ်နီတမံၤဘၣ် ဃီတံၤတဲနီၤ, ယၤန့ၣ် ယစံၣ်ချ့လီၤ ယခီၣ်တအိၣ်ဘၣ်န့ၣ် ဘၣ်နီတမံၤဘၣ် လၢကိၢ်တၢ်လၢယဂီၢ်ဘၣ်, စံၣ်ဆိလၢနၤဃီ, ဒီးတထံၣ်ထံၣ်ဒီးချံးတဲနီၤ တလိၣ်တသိၣ်ယၤဘၣ်, ယၤယခီၣ်လွံၢ်ခီညါန့ၣ် နခီၣ်တအိၣ်ဘၣ် အဃိသတးန့ၣ် စံၣ်ဆိလၢနၤဃီ တဲာ်ညံလီၤသးခဲန့ၣ် တဲာ်လီၤဃိလိာ်သး, တဲအလီၤသးခဲန့ၣ် ဖဲဃိန့ၣ် တဲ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 ယံာ်လီၤဒီး, အဝဲဒုးချံးဒုးပာ်ဒိၣ်လိာ်သးဒီးခီၣ်လွံၢ်ခီန့ၣ်မးမးနၤ, ပှၤတဂၤဒုး, ပှၤတဲထံထံန့ၣ်ခံထံထံန့ၣ်ယံာ်လီၤဒီး, ဃီတံၤတဲနီၤ ပှၤဒွဲၣ်တၢ်ဃုာ်လံ, ပှၤဒွဲၣ်ဃုာ်တပၣ်နာ်က့ ဒွဲၣ်ဒီးသ့သ့ဘၣ်ဘၣ်ယံၤနၤ ဒွဲၣ်ဝဲတကပၤဝံၤမးတကပၤတမ့ၢ်ဘၣ်, ဒွဲၣ်ဝဲလၢအံၤဂၤလၢန့ၣ်ဂၤ, ဒွဲၣ်ဝဲတရံးဝဲဃုာ်ဝဲန့ၣ် ပှၤပှၤလၢဒုးမ့ၢ်အီၣ်တၢ်အီၣ်တၢ်ဟဲဘူးထီၣ်ဘူးထီၣ်ဘူးထီၣ်လီၤ ဃီတံၤကွၢ်ဒုးပှၤတဂၤဒုးသိၣ်တန့ၢ်ဘၣ်ဒုး မၤတဘၣ်လၢၤဘၣ် ယၤန့ၣ်ဒ်သိးသးကမူ သမူကပူၤဖျဲးဃီဒီး ယဘၣ်စံၣ်ဆိလီၤ. ဒီးဃီတံၤစးထီၣ်ဝဲဒၣ်ဖဲမုၢ်ဟဲကတုၤလီၤန့ၣ် ဃီတံၤလူဒၣ်ကွံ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 ဘျိၣ်ကပၤတၢ်မံကွၢ်န့ၣ် ခဲလၢာ်ခဲဆ့န့ၣ်, ဒီးဃီတံၤလီၤမၢ်ဝဲဒၣ်န့ၣ် ဒီးချံးစးထီၣ်စံၣ်ဝဲဒၣ်တၢ်လဲၤကျဲလီၤ ချံးစံၣ်ဝဲလဲၤကူၣ်လီၤတဂၤန့ၣ်, စံၣ်မၤကးကၢကးကၢကးကၢခံန့ၣ်, ဝံၤကွၢ်လီၤလၢခံဒီး မုၢ်ဟဲကတုၤလီၤနၤဝဲညါဒီး ဝးဝဲကရီလဲၤကူၣ် ဝးဝးတဃံဝးတဃး ထူမဃံထူမဃးဖဲ သ့ၣ်လၢအူကျါန့ၣ်, ဝါ မၤတဘၣ်ဘၣ်ခံပူၤဒုးကိၢ်ဘီလၢာ်လံ, မၤတဘၣ်ဘၣ်ဝဲန့ၣ် ဃီတံၤအီၤဒီးဃုတဘၣ်လၢၤဘၣ် တမူတကိးလၢခ့ၣ်ကူၣ်အီၤဒီး တဲအီၤဒီး ဃုတဘၣ်လၢၤဘၣ်ဝဲညါဒီး လၢပှၤဟ့ၣ်ကူၣ်ဟ့ၣ်ဖးခါဒီးတကနၣ်ဘၣ်, ပှၤယၢ်လီၤသးနာ်က့ မဲာ်ထံပြ့းမဲာ်နိပြ့းလၢမုၢ်ခုၣ်ကျါန့ၣ်ဒီး မၤတဘၣ်လၢၤဘၣ်ဝဲညါန့ၣ်ဒီး မ့ၢ်တဲကလဲၤဖုၣ်န့ၣ် ဃီတံၤလီၤမၢ်ဝဲ, ဒီးတုၤမ့ၢ်ပှၤဒွဲၣ်ဃုာ်ဝံၤမုၢ်လီၤကယၤလီၤန့ၣ် ချံးတဘ့ၣ်န့ၣ် တၢ်အိၣ်မူန့ၣ်လၢဖးဆါကျါန့ၣ် ဟဲပၢၢ်ထီၣ်ဒၣ်ဂ့ၤ, အကုကွ့ကွံာ်ကွ့ကွီကွ့ကံၢ်ဃ့ကွီလီၤဘျီညါန့ၣ် တဘီဃဲဘီဆှီဒ်သိးလၢညါလၢၤဘၣ်ဝဲညါန့ၣ်ဒီး ဒီးချံးဘ့ၣ်န့ၣ် မိၤထီၣ်ဂ့ၤခိၣ်ဒီးမိၤထံမိၤထါမူၤ လၢမုၢ်ပူၤမ့ၢ်တဘိကသံညါ, တၢ်ဂ့ၤလၢအိၣ်ဒီးအကုလၢအတီၢ်အဝဲသံလီၤ ခိၣ်သၣ်ဃံလၢအကုပူၤဒီး မ့ၢ်အီၣ်အဝဲတသံဘၣ်. စးထီၣ်ဖဲန့ၣ်န့ၣ်နီၤ တၢ်တဲဝဲဒၣ်နီၤ, ချံးဘီန့ၣ် တဘီဒ်သိးလၢအပူၤကွံာ်လၢၤဘၣ်, အကုအိၣ်တၢ်တကွီတကွီတကွီ, ကံၢ်ဃ့ကွီလီၤဝဲဒၣ်န့ၣ်လီၤ. ဒီးပူဖိတယုၢ်ဒီး ပမၤကတၢၢ်ဖဲလီၤ. ဒီးပအဲၣ်ဒိးတဲဒီးဟ့ၣ်တၢ်သိၣ်လိတၢ်မၤလိလၢပကမၤန့ၢ်အီၤနီၤ, သုဝဲဒုးသုကမၤန့ၢ်ဂၤမံၤမံၤ ယဲန့ၣ် ယမၤန့ၢ်လၢ ယမၤန့ၢ်ဒီးအဲၣ်ဒိးတဲပၠးက့ၤသုကဲလီၤ. ပှၤလၢအပာ်ဆူၣ်ကိၤဒီးတကနၣ်ပှၤတၢ်သိၣ်တၢ်သီဘၣ်ဒီးကွၢ်လၢပှၤတၢ်အိၣ်ဖျါဒီးပာ်ဆံးပှၤကညီသ့ၣ်တဖၣ်န့ၣ်နီၤ, ပဘၣ်တၢ်ကီတၢ်ခဲ ဒီးပတၢ်ပီၢ်ယၢ်စဲးခံသ့ဝဲဒၣ်န့ၣ်လီၤ. တၢ်ဂ့ၢ်ကတၢၢ်န့ၣ် လၢဖဲပမုၢ်မဲာ်လါမဲာ်ဂ့ၤဒံးအခါန့ၣ်နီၤ, ပဘှီဆိပမၤဆိ ဒီးပကတီၤဆိပသးန့ၣ် မ့ၢ်တၢ်လၢအဂ့ၤကတၢၢ်လီၤ. ဒီးမ့ၢ်လၢပလၢပှဲၤအဃိဒုတမ့ၢ်ဘၣ်နီၤ, ပတၢ်လီၤတူာ်လီၤကာ်ဒုးအိၣ်လီၤ. အဃိသတးဒီး ဒ်ကညီဖိမၤစၢၤကညီဖိအသိးန့ၣ်နီၤ, ပဆၢလၢသု comment စၢၤ ဟ့ၣ်ကူၣ်ဟ့ၣ်ဖးစၢၤလၢဒ်သိးပကမၤဂ့ၤထီၣ်ဝဲဒၣ် ပတၢ်တဲသ့ၣ်တဖၣ်ခါဆူညါနီၤ. သုအဲၣ်ဒိးကနၣ်လၢအထီမ့ၢ်အိၣ်ဒီး comment သ့, အဲၣ်ဒိးကနၣ်လၢအဖုၣ်မ့ၢ်အိၣ်ဒီး comment သ့နီၤ. ခါဆူညါန့ၣ် ယကတဲထဲပူဒုတမ့ၢ်အီၤမးနီၤ တၢ်ဂ့ၢ်ကစဲးကစီးကလုာ်ကလုာ်နီၤ, ပကတဲလီၤဝဲဒၣ်တၢ်ဂ့ၢ်လၢအကဲထီၣ်တၢ်မၤလိလၢပဂီၢ်သ့ၣ်တဖၣ်နီၤ, ပကဟံးန့ၢ်သကိးတၢ်မၤလိ, ဒီးယၤန့ၣ်က့ယဟံးန့ၢ်တၢ်မၤလိစ့ၢ်ကီးလီၤနီၤ. အဃိသတးဒီး တၢ်ဘျုးဒိၣ်မးလၢသုကွၢ်ဝဲဒၣ်ပတၢ်ဂီၤမူတကိးအံၤ ဒီးသု like ဒီး subscribe ဒီး share စၢၤပှၤအဃိန့ၣ်လီၤနီၤ. တၢ်ဘျုး အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးတက့ၢ်.